နံၤလၢအဂ့ၤနီၤ ဒီပုၢ်ဒီဝဲၢ် ဂီၤမီၢ်တကိးသရၣ်သမါ အူသံသုးညိ ဖိဒိၣ်ကၢ်လံၤခိၣ်နၢ်ကိးဒံကိးဂၤဒဲး, တဂီၤညါခီ တနံၤညါခီအံၤန့ၣ်နီၤ ယဘၣ်လၢယစံၣ်လီၤတၢ်သိၣ်လိ တနံၤညါလီၤဘၣ်တၢ်ဂီၤမူချံနီတချံဘၣ်, ဒီးထံၣ်ဘၣ်လၢဒီပုၢ်ဝဲၢ်သ့ၣ်တဖၣ်ဃ့ထီၣ်အဲၣ်ဒိးကနၣ်တၢ်လၢပျၢၤစ့ၢ်ကီး, ဒီးတၢ်လၢပျၢၤဒုးယတဲအဖျၢၣ်တဘၣ်အါက့ဘၣ်, နာ်က့ခီဒီး ဃ့ကနၣ်ဒီးလၢဖိၣ်ဃဲ, ဒီးမ့မ့ၢ်ဖိၣ်ဃဲသၢပျၢၤဒုး ယကတဲဂုာ်ညီဂီၤမီၢ်တကိးဒီပုၢ်ဒီဝဲၢ်လၢ ဖိၣ်ဃဲဖးချိၣ်နီၤ ဖိၣ်ဃဲဖးချိၣ်ဒုးဆိသးပှၤအါဂၤဒုးကတဲဝဲအါမံၤ, ဘၣ်ဆၣ်သနာ်က့ဒ်သိးလၢယနၢ်ဟူဘၣ်လၢယနီၢ်ဖိသၣ်ခါန့ၣ်ဒီး ယကဟဲဃဲၤပၠးက့ၤကွၢ် အဝဲဒၣ်ဒီပုၢ်ဝဲၢ်ပှၤကွၢ်ယ video clip သ့ၣ်တဖၣ်နီၤ, ပှၤလၢကနၣ်ဝဲတမုာ်ဘၣ်ဒီးကအိၣ် ကမုာ်ဒီးအိၣ် နာ်က့တဘၣ်တၢ်နီတမံၤဘၣ်. တၢ်လၢဖိၣ်ဃဲဖးချိၣ်န့ၣ်နီၤ တၢ်စံးဝဲဒၣ် အဝဲအမိၢ်တအိၣ်ပၢ်တအိၣ် တၢ်ဖိၣ်ဃဲဒီးအမိၢ်တအိၣ်ပၢ်တအိၣ်ဘၣ်နီၤ အိၣ်ဝဲဒီးအဖံမုၣ်မဲခံဂၤလီၤ. ဒီးတကးပြဲး အိၣ်ဝဲဒၣ်လၢဟံၣ်ဃၢၤန့ၣ် ပှၤဖဲကွံာ်အီၤ ပှၤပာ်ဆံးအီၤ ခီဖျိလၢအတၢ်တအိၣ်အတၢ်တယၢၤဘၣ်အဃိနီၤ, ဒီးပှၤတကတိၤတၢ်ဒီးအီၤစ့ၢ်ကီးဘၣ်. ဒီးဝဲအိၣ်ဝဲဒီးဒီဖံလံၤခံဂၤန့ၣ်နီၤ, ဒီးအဖံဒီး လဲၤတူၢ်ဘူးတူၢ်ငါအီၣ် လဲၤဃုအီၣ်ဃးအီၣ်တၢ်လၢထံနးထံခံ, အဝဲဒီးမၤဝဲတသ့ဘၣ် ကၠီထီၣ်ဝဲဒီးအချံၣ်ဖိတခိၣ်န့ၣ် ဒီးဟးခးအီၣ်ဝဲတၢ်, ဒီးမ့ၢ်န့ၢ်အီၣ်တၢ်ပူညံပူညီ တၢ်အုးတၢ်သီၣ်ဒီး အဝဲက့ၤလဲၤအီၣ်ဝဲဒီးတ့ၢ်ကၠီၤပၤအဘုန့ၣ်နီၤ, အတ့ၢ်ကၠီၤပၤဒၣ် ပှၤကဲဖိၣ်ဃဲဆဲခိၣ်လၢမိၢ်ယဲန့ၣ်န့ၣ် တဒုးအိၣ်ဝဲဒၣ်လၢအခိၣ်ပူၤဝ့ၢ်ပူၤဘၣ်နီၤ, ခဲကီးတဲဝဲကဖှီၣ်လီၤယၢ်လီၤန့ၢ်ဃုာ်ဒီးသးခူသးဝ့ၢ် ဒီး ပှၤမ့ၢ်ဟဲထံၣ်ဒံးဒါ ကအီၣ်ကီၢ်အီၣ်ဒီးဘၣ်ဖုးသး လၢသးဖိသးလံၤအိၣ်လၢသးဝ့ၢ်ပူၤအံၤ မ့ၢ်ပှၤနးတချုးဖှီၣ်သံယာ်ဂီၤဖိၣ်ဃဲဆဲခိၣ်, ဒီးမၤတဘၣ်ဒီး အဝဲက့ၤတ့ၢ်ကဲထီၣ်ဝဲဒီးလၢဟံၣ်ဃၢၤဒီးအိၣ်ဝဲဒၣ်န့ၣ်, ဒီးဟးဆဲဟးခးအီၣ်န့ၣ်နီၤ တနံၤဘၣ်တနံၤ နံၤဘၣ်တနံၤ, တၢ်တဲဝဲဒၣ် ကွၢ်ထီၣ်တၢ်လၢသ့ၣ်ခံန့ၣ် တဲမၤဝဲတၢ်အံၤတၢ်အံၤ, ကုထီၣ်တၢ်တဃၣ်ညါအံၤမ့ၢ်အနးကလံၤဒိၣ်လဲၣ်, မ့ၢ်တၢ်ထံတၢ်တီလၢမူခိၣ်ဘၣ်ထံၣ်လီၤယၤဧါ, ယအိၣ်မးဒီးယဖံခံဂၤလီၤ, ပှၤပာ်ဆံးမၤယၤ ပှၤဖဲကွံာ်မၤယၤ, အီၣ်လၢဂီၤမၤလၢဟါ မၤလၢဟါအီၣ်လၢဂီၤလီၤ. တၢ်အံၤမ့ၢ်တၢ်ထံတၢ်တီအိၣ်နီၢ်ကီၢ်ကၢ်ဧါ, တၢ်ထံတၢ်တီမ့ၢ်အိၣ်ဒီး ယကွၢ်လီၤကွၢ်ယၤထံၣ်မး, ကွၢ်ကွၢ်ယတၢ်ဖှီၣ်တၢ်ယာ် ယတၢ်နးတၢ်ကျံၤထံၣ်, တဲဝဲဝံၤဒီးကွၢ်လီၤခီၣ်ထံးတၢ်ကလါဒီး ထံၣ်ဝဲဒၣ်လၢချိၣ်နီၣ်ဘှဲၣ်တဖျၢၣ်, ထံၣ်ဝဲချိၣ်နီၣ်ဘှဲၣ်တဖျၢၣ်ဒီး တၢ်တနံၤညါဟးခးအီၣ်တၢ်ဒီတနံၤကျၢၤ, တအီၣ်ဘၣ်တၢ်နီတမံၤ, ယကဟံးန့ၢ်ညီ ချိၣ်နီၣ်ဘှဲၣ်တဖျၢၣ်အံၤ, ဒီးကက့ၤအီၣ်ညီဒီးယဖံဒ်ဧါနီၤ, ဃုအီၣ်တၢ်တအီၣ်ဘၣ်နီတမံၤဘၣ်. ဒီးချိၣ်နီၣ်ဘှဲၣ်တဖျၢၣ်ဒီးကတဲကတိၤထီၣ်ညီတၢ်, အီၣ်ယၤတဂ့ၤ, တဲဝဲဒၣ် ယကကဲန့ၢ်နဆ့ကၤ, ယကကဲန့ၢ်နဆ့ကၤ, တၢ်တဲအီၤဒ်န့ၣ်တဘျီဃီဒီး ဒီးနကကဲန့ၢ်ယဆ့ကၤကလဲၣ်, တဲဝဲ ယဖိၣ်ဃဲဆဲခိၣ်, ဒီးယဆ့ကၤဒီးအညၣ်တပြဲကဒါယၢ်, ယကကဲန့ၢ်နဆ့ကၤ, တဲဝဲ ဟးက့ၤနုာ်လီၤပျးဝဲလၢယကိာ်ပူၤအံၤ, ဒီးနုာ်လီၤသ့ဧါ, ချိၣ်နီၣ်ဘှဲၣ် နနီၢ်ဆံးကီးဒီး ဝဲဒၣ်ဒီး ပနီၢ်ဖးဒိၣ်ညါဒီး ပနုာ်လီၤကသ့ဧါ, ဒီးထံၣ်ဃီဃီန့ၣ် ချိၣ်နီၣ်ဘှဲၣ်တဖျၢၣ်န့ၣ် ဆဲးကရၣ်ထီၣ်ဝဲအသးဖးဒိၣ်ဒီး အဝဲစံၣ်လီၤဝဲလၢအပူၤဒီးကြီဝဲကမုၢ်ကဆူ, ဒီးထံၣ်ဃီဃီန့ၣ် တၢ်ကးဘၢတံၢ်က့ၤဝဲန့ၣ် ချိၣ်နီၣ်ဘှဲၣ်တဖျၢၣ်တဲအီၤ နဘၣ်သးစံၣ်ထီၣ်က့ဧါ, ဖိၣ်ဃဲ, ဒီးယမ့ၢ်ဘၣ်သးစံၣ်ဆါအ့ၣ်ဆါ ယဘၣ်သးစံၣ်ထီၣ် ယကမၤဒ်လဲၣ်, ဒီးယဘၣ်သးဟးထီၣ်လၢတၢ်ချၢ, ယကဟးဆဲးအီၣ်ခးအီၣ်, ဒီးတဲယၤသု တဲဝဲ, ချိၣ်နီၣ်ဘှဲၣ်တဖျၢၣ်တဲဝဲဒၣ်အံၤ ယကဟးထီၣ်လၢတၢ်ချၢ, ဒီးချိၣ်နီၣ်ဘှဲၣ်တဖျၢၣ်အိးထီၣ်သးဒီး အဝဲဟးထီၣ်လၢတၢ်ချၢ, ထံၣ်ညါန့ၣ် ကွၢ်လီၤသးန့ၣ် ပှၤဂ့ၤသံဝါသံဆ့ကၤန့ၣ် ကပြုၢ်ကပြီၤ ပှၤဒိၣ်တၢ်ဒုး ကွၢ်လီၤကူအကၤဒုး ဂ့ၤမုၢ်နီၤလီၤ. နလီၤကီဒံးဧါ, တဲဝဲ ယတလီၤကီလၢၤဘၣ်, ယလီၤကီပှဲၤန့ၢ်ဘၣ်လံ ချိၣ်နီၣ်ဘှဲၣ်, မ့မ့ၢ်ကန့ၣ်န့ၣ် ဆူလီၤယၤလၢနထၢၣ်ဃးဖိပူၤန့ၣ် က့ၤဝံယၤလၢဟံၣ် တဲဝဲ, ယအိၣ်က့ၤဒီးနၤ ဒီးတဲဝဲကတၢၢ်ဒီးဝဲဒၣ် ချိၣ်နီၣ်ဘှဲၣ်တဖျၢၣ်ဒီးလီၤဆံးကၤဝဲဒ်လီၤလီၤန့ၣ်နီၤ, အဝဲဆူလီၤဝဲလၢအထၢၣ်ဃးချံဖိပူၤဒီး အဝဲက့ၤဝံဝဲန့ၣ် ဒီးတုၤလၢက့ၤဝံဝဲဒၣ်ချိၣ်နီၣ်ဘှဲၣ်တဖျၢၣ်ဝံၤန့ၣ်နီၤ အဝဲဒၣ်ဒီး အဖံတဲအီၤ တၢ်လံၤဖိ, နန့ၢ်တၢ်မံၤမံၤဧါ, ဖံဧၢ, ယန့ၢ်ချိၣ်နီၣ်ဘှဲၣ်တဖျၢၣ်လီၤ, ယတအီၣ်ဒီးသးတူၢ်ဘၣ်နီၤ, အမၢယဟဲက့ၤဝံအီၤ, တၢ်သ့ၣ်ညါန့ၣ် နကွၢ်ကွၢ်အံၤအီၤဖံ တဲဝဲဒၣ်, ဒီး အဝဲက့ၤစံၣ်လီၤဝဲလၢချိၣ်နီၣ်ဘှဲၣ်ဖျၢၣ်ပူၤဒီး ချိၣ်နီၣ်ဘှဲၣ်ကးတံၢ်ဝဲအခံန့ၣ်, အဖံဃီဒီး တၢ်လံၤ ဟဲထီၣ်ကွၢ်လၢတၢ်ချၢမၢ်, ဒီးအဝဲဟဲထီၣ်ကဒါကဒီး, ဒီးတဲဝဲချိၣ်နီၣ်ဘှဲၣ်တဖျၢၣ်န့ၣ်နီၤ ယတဘၣ်သးတၢ်ကူတၢ်သိးလၢအဂ့ၤဒံးဘၣ်နီၤ, ယဘၣ်သးအိၣ်ဒ်သိးလီၢ်လီၢ်လီၤ. ချိၣ်နီၣ်ဘှဲၣ်တဖျၢၣ်ဒီး ဟးထီၣ်တၢ်ချၢဒီး ဆ့ကူးဆ့ကၤညၣ်ပြ့ၣ်ညၣ်ပြဲးဒ်သိးဝဲဖိၣ်ဃဲတဂၤအသိးလီၢ်လီၢ်န့ၣ်, တၢ်န့ၣ်အိၣ်တၢ်ယံာ်ထီၣ်ယံာ်ထီၣ် ပကတဲညီလၢဖုၣ်နီၤ, အိၣ်တၢ်ယံာ်ထီၣ်ယံာ်ထီၣ်ဒီး တၢ်ဖိသၣ်ခွါဒီးလီၤကျံၤလီၤကျီၤလံ, တၢ်ကွၢ်ပှၤပိာ်မုၣ်ဂ့ၤနာ်က့ ပှၤတကနၣ်ဃုာ်အီၤနီတဂၤ, ဖံကၠီၤပၤဝ့ၢ်ပူၤန့ၣ် တဲဝဲဒၣ်ဖံဧၢ, ဖံဧၢဖံ, ဟးဃုန့ၢ်ကွၢ်ယမါတဂၤမၢ်, ပၢ်ဆၢကတီၢ်ဘၣ်ထီၣ်လၢယဘၣ်ဆီဟံၣ် ယဘၣ်ဆီဃီ ယဘၣ်ထီၣ်ဒံၣ်ထီၣ်ဖိလံ. နဟုဖံတၢ်အီၤ နကဲချိၣ်ဒီးဘၣ်ဟးဃုန့ၢ်, လၢနမါမ့ၢ်ပှၤအဲၣ်နၤကကဲဧါ, ဟးဃုန့ၢ်ယၤလၢထံယံၤကီၢ်ကၢၢ်န့ၣ်, ကၠီၤပၤဝ့ၢ်ဖဲအဘူးန့ၣ် မၤတဂ့ၤဖံဧၢ, တဲဝဲဒၣ်ဒ်န့ၣ်, ဒီးတထံၣ်ဃီဃီဒီး အဖံဒၣ်သ့ၣ်ညါဝဲအလံၤအဂ့ၢ်က့ၤနီၤ, တဲဝဲဖံဧၢ, ပမ့ၢ်ကးနၤန့ၣ် တဲအီၤချိၣ်နီၣ်ဘှဲၣ်လီၤ, နလံၤန့ၣ်ချိၣ်နီၣ်ဘှဲၣ်လီၤ. ဟးချိၣ်မး, တၢ်ချိၣ်ဒီးတၢ်ချိၣ်နီၣ်ဘှဲၣ်ထူဝဲ, တထံၣ်ဃီဃီဒီး အဖံဃီန့ၣ် မုၢ်ဆ့ၣ်ထီၣ်ဒီး ကတဲာ်ကတီၤထီၣ်သးဖီဂ့ၤဝဲအလံၤမ့ၢ်ဝံၤဒီး ဟးဝံထီၣ်အထၢၣ်ဃးနးတဖျၢၣ်ဒီးအတဘျုၣ်တဒီး, ဒီးလဲၤဝဲန့ၣ် လဲၤ လဲၤလဲၤတၢ်န့ၣ် တၢ်ဘူးဘၣ်နီၤ, ခီဝဲပှၤဟံၣ်ကၠီၤပၤဝ့ၢ်ပူၤဘျီန့ၣ် လူၤဝ့ၢ်တဖျၢၣ်အမဲာ်ညါန့ၣ်ဒီး ထံၣ်ဝဲပှၤဝ့ၢ်အိၣ်တဖျၢၣ် ကၠီၤပၤဝ့ၢ်ဒီးက့ၤ ပၢ်တၢ်တၢ်ကူတၢ်သိးညၣ်ပြံညၣ်ပြဲၤတၢ်ဖံးမုၣ်မဲာ်နီၤ တၢ်တအိၣ်တၢ်တယၢၤက့ဘၣ် ဒီးမၤဝဲတဘၣ် မုၢ်ကဟါလီၤလဲၤအိၣ်ဝဲလၢကၠီၤပၤအထံတလီၢ်န့ၣ် ထံၣ်ဃီဃီန့ၣ် ကၠီၤပၤမါတဂၤဟဲလီၤ ဟဲသ့ဃၢၤ တဘံၣ်လီခီကပၢၤနီၣ်ဒိဒီး လူၤလီၤဝဲထံန့ၣ် ကွၢ်လီၤဝဲအ့ ဖံမုၣ်မဲာ် နဟဲအိၣ်လၢအံၤဘၣ်လီၤ လူလီၤထံဘူးကဘၣ်နၤဃီ ဟဲထီၣ်ကွၢ်လၢဒၢးပူၤမး. ဖံမုၣ်မဲာ်ဃီတဲဝဲဒၣ် လဲၤထီၣ်ဘူၣ်ဘၣ် တၢ်ယဲဒၣ်ယကဲဖံမုၣ်ကမဲ ယတၢ်တအိၣ်တၢ်တယၢၤ ယကူယသိးညၣ်ပြံညၣ်ပြဲၤ အါ ကၠီၤပၤမါဃီဒုးအသးဂ့ၤက့ၤနၤ ဟဲထီၣ်လၢအံၤ တဲမၤန့ၢ်တဂ့ၤ တဲဝဲဒၣ် နအိၣ်အံၤအိၣ်နဃီလၢလီၤ တဲဘၣ်ပှၤက့ဟဲထီၣ်အီၣ်တဘျုးတၢ်ဒီးလၢအံၤ ဒီးဟဲထီၣ်အီၣ်မ့ၤအီထံဒီးပှၤ တၢ်လဲၤထီၣ်ဝံၤဘျီဒီး တဲဝဲဒၣ်နဟဲမ့ၢ်ဘၣ်မံၤမံၤက့ဧါ, ဘၣ်တၢ်နီတမံၤဘၣ်အံၤ, ဒီးမုၢ်ဂၤ ကၠီၤပၤအမါဒီးကၠီၤပၤဒီးတၢ်စးအီၤ ကဘၣ်ဘၣ်တမံၤ ဖုမုၣ်မဲ ထံၣ်အိၣ်လၢမုၢ်ဂ့ၤအိၣ်လၢမုၢ်နီၢ်တထံၣ်နတဲနတီၤနီတဘျီအံၤဒီး ထံၣ်ဘၣ်မၤနၤဒီး ဘူးကလူလီၤဘၣ်နၤဒီးထံဃီ တၢ်ဂ့ၢ်ကဘၣ်အိၣ်တမံၤ တဲဝဲဒၣ် အိၣ်နီတမံၤဘၣ်ဧါ, ဒီးမ့ၢ်နဖိမုၣ်အိၣ်ဂၤဂၤဧါ, အကၠီၤပၤတဲဒီး ယဖိမုၣ်အိၣ်နွံဂၤညါ, ခဲအံၤန့ၣ် အလဲၤလၢသံၣ်လၢဃုာ်တဟးက့ၤဒံးဘၣ် တဲနစးယဖိမုၣ်ဘၣ်မလဲၣ်နၤ, ဒီးဖံမုၣ်မဲတဲအီၤ အ့ ယလံၤဖးချိၣ်တဂၤဧါနၤ, မ့ၢ်ဟဲဃုန့ၢ်ကွၢ်အမါအံၤ, ယကနၣ်ယဟဲတဘူၣ်ဘၣ်ဒီး ယဘၣ်ဟဲတၢ်အသ့ဆီဟံၣ်ဆီဃီသ့အဲၣ်ဖိအဲၣ်မါလံဧါ, အဘၣ်ပူၤလီၤ ယဲယဖိမုၣ်ဒုးအဝၤတအိၣ်နီတဂၤဒံးဘၣ်တဲဝဲ, ဒီးမ့မ့ၢ်ဒ်န့ၣ်ဒီးတဲဝဲ, ဖံမုၣ်မဲတဲအီၤ မ့မ့ၢ်ကန့ၣ်ဒီး လိညါမး မ့ၢ်အဲၣ်ယလံၤကကဲဂၤဂၤက့ဧါ, ကၠီၤပၤစးအီၤဒီးဖးချိၣ်ဒီး ချိၣ်တလဲၤလၢ ချိၣ်တလဲၤလၢလီၤ ချိၣ်နီၣ်ဘှဲၣ်တဖျၢၣ်လီၤတဲဝဲ, ဒီးကၠီၤပၤဃီဒီး အိၣ်ခိးကွၢ်လၢပှၤဖိသၣ်ဟးက့ၤမးတဲဝဲ, ကစးဒီးကီၢ်ဒီးကွၢ်အီၤ, မ့ၢ်အအဲၣ်ဝဲသ့က့ဧါ အဲၣ်ဝဲတသ့ဘၣ် ဒီးပတဲလၢအဖုၣ်န့ၣ် မုၢ်ဟါလီၤမုၢ်ဘၣ်လါဘၣ်ဘျီ ကၠီၤပၤဖိမုၣ်ဟးက့ၤယီၤဒီးသ့ၣ်မုၣ်န့ၣ် တဂၤတုၤလီၤကြီ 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 လဲၤက့ၤထီၣ်ဒီးပူၤတၢ်လုၢ်ထံလုၢ်နိ ဟးသးကတီၤထီၣ်သး နၢမူနၢဆှီ ခွဲးလီၤမဲာ်ဖံအီၣ်မ့ၤယၤအီၤ, ဖံအီၣ်မ့ၤယၤအီၤ တၢ်ဖံန့ၣ် အီၣ်မ့ၤဝံၤလံနၤ, ကၠီၤပၤဒုးအီၣ် ကၠီၤပၤမၤခွဲးလီၤအီၣ်ဂၢၤမ့ၤအီၣ်ဝံၤလံ အိၣ်တီက့ၤအဖိအလံၤဒူၣ်န့ၣ်လီၤ. အဝဲကိးက့ၤဝဲဒ်သိးဒ့ၣ်ဖှီန့ၣ်အီၤ, တၢ်ပှၤလၢပျၢၤတၢ်ပှၤ ပအီၣ်တမ့ၢ်နဘၣ်တဲအီၤ ကန့ၣ်လီၤ. မ့မ့ၢ်လၢကအီၣ်ဘျီန့ၣ် ဘၣ်တဲလၢအီၣ်ဘၣ်နုာ်လီၤဒီးအီၣ်ထံၣ်ဃီလီၤ. ဒီးတၢ်န့ၣ် ဖံနဟဲဘၣ်မံၤမံၤအီၤ, ဘၣ်နီတမံၤဘၣ် ယဟးကဲအံၤလီၤ. အါ ဖံနဟဲကဘၣ်တမံၤတဝဲ, တဲနၤဘၣ်ဘူၣ်ဘၣ်ကဲလံ ဖုမုၣ်မဲတဲအီၤ အတဲခီဖံ တဂၤတဲခီ, တဂၤဆီလီၤဒီးအကဟၣ်န့ၣ်လ့ဘဲယၤ, ကွဲကွဲကဟၣ်တခိၣ်တခိၣ်တခိၣ် တၢ်ကၠီၤပၤဃီဒုးတၢ် အဖိမုၣ်အါဒၣ်ဒၢးကဒိၣ်ဝဲယသိး တၢ်ကဲကၠီၤပၤဒီး အဝဲန့ၣ်ဟံၣ်တဖျၢၣ်ကၠီၤပၤတဂၤ အဝ့ၢ်တဝ့ၢ်ကၠီၤပၤတဂၤ ကၠိၤဖံန့ၣ်ခါန့ၣ် တၢ်လၢပျၢၤနီၤ. ဖံမုၣ်မဲတဲအီၤ ယလံၤဖးချိၣ်ဧဲ, မ့ၢ်ယဟဲဃုန့ၢ်အမါ, မ့ၢ်န့ၣ် တၢ်ဝံတၢ်ကၠီဒီးပအိၣ်တဂၤဂၤဧါ, ဒီးဖးချိၣ်ဒီးဖးချိၣ်တလဲၤလဲၤလီၤ. ဖံမုၣ်မဲတဲအီၤ, ဖံဖးချိၣ်တလဲၤလဲၤလီၤ, ဖးချိၣ်တလဲၤလဲၤလီၤ. အ့ ဖးချိၣ်တလဲၤလဲၤ အဲၣ်မၢအီၣ်သ့ဧါ. ဖံမုၣ်မဲတဲသ့ဘၣ်မၢ်, ယၤလၢအနူစၢၤတဂၤဒီးသ့ဘၣ်မၢ်, ကးကးကးတုၤလၢအတဒါန့ၣ်, အဲၣ်သ့နီတဂၤဘၣ်. ဒီးခိၣ်မုၢ်ဂီၤခီ မုၢ်ဝါထီၣ်ဆီတချုးအိၣ်အိၣ်ဘၣ်န့ၣ် စီၤပၤဖိမုၣ်ဂဲၤထၢၣ်တခီအီၣ်မ့ၤဒီး ဖးသ့ၣ်မုၣ်တနီၤ ဘုၣ်လီၤထီၣ်တနီၤ ဖီၣ်က့ၤဆီတနီၤ, တဂၤလၢတၢ်ဖံးတၢ်မၤန့ၣ် ဖီအီၣ်ဂ့ၤဝဲ ဖံမုၣ်မဲအမ့ၤအထံအီၣ်ဝဲဝံၤဘျီ, အဝဲလဲၤတၢ်ကျိးကျးကျိးကျး လဲၤလၢသံၣ်လဲၤလၢဃုာ်, ဒီးဖံမုၣ်မဲခီဒီး အိၣ်ဒီးခါလီၤခီၣ်ဒီးဟးဒီးဝဲဒၣ်န့ၣ် ကွၢ်န့ၢ်ဝဲဆူလီၤန့ၢ်ဝဲဒီးအထၢၣ်ခိၣ်မီပူၤဒီးတဘျုးညါသူ, ဖံမုၣ်မဲလဲၤ လဲၤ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 ဒီးတၢ်န့ၣ် နီၢ်ကီၢ်န့ၣ် တုၤတဘျုးဝ့ၢ် ပကတဲလၢဖုၣ်နီၤ, လဲၤကဒီးလၢဝ့ၢ်လၢအကတၢၢ်တဝ့ၢ်န့ၣ်နီၤ, လဲၤအိၣ်ကးဝဲလၢစီၤပၤထံတၢၢ်လီၢ်ဖးလၢ်ဒ်န့ၣ်န့ၣ် စဲးတဖျၢၣ် ပှၤဂ့ၤဘုခ့သီၣ်တုညီ, သနာ်က့တလိၣ်ဘၣ်နီၤ, ယဆိကမိၣ်ယကလုၢ်ဒုးကသီၣ်ဒိၣ်နီၢ်မ့ၢ်စဲးတဖျၢၣ်စဲးဖိ, ဒီးတဒါခိၣ်န့ၣ်နီၤ, စီၤပၤအမါဒီးဟဲလူလီၤထံဒီး တၢ်ကဘူၣ်ကဘၣ်ဒီးခီကွၢ်လီၤအံၤ, ပြုၢ်ကလာ်, ဖံမုၣ်မဲဧၢ, နဟဲအိၣ်မးလၢထံတၢၢ်လီၢ်ဖးလၢ် ထံပလူလီၤထံဘၣ်ကၠီၣ်နၤမး, ဘၣ်ကၠီၣ်ဘၣ်အံၤ တဲဝဲ အ့ ဟဲထီၣ်လၢဒၢးပူၤသုး, လဲၤထီၣ်ဘူၣ်ဘၣ်, တၢ်ယကဲဖံမုၣ်မဲဒီး ယဆ့ကူဆ့ကၤညါပြံညါပြဲးတကြၢးဒီးနသုဒၢးသုလီၢ်ဘၣ်, အါ ဟဲထီၣ်ဖံလဲၤမူၤထီၣ်ဝဲဒီးတၢ်ထီၣ်လၢဒၢးပူၤ, ထီၣ်ဒၢးပူၤဘျီဒီး ဖီအီၣ်ဂ့ၤဝဲမ့ၤအထံခွဲးလီၤအီၣ်ဂ့ၤဝဲဝံၤ, အဝဲဒၣ်ဆူၣ်လီၤမီၢ်အီၣ်အီၣ်တဘျုး အီၣ်တၢ်ဒိး, စးထီၣ်စးဝဲလီၤ, ဖံဧၢ, မ့ၢ်နဟဲဘၣ်မံၤမံၤဧါ, ထံၣ်နၤနီၢ်ခဲနီၢ်ခီၣ်လၢမုၢ်ဂ့ၤမုၢ်နီၤ ဘၣ်နီတမံၤဘၣ်, အဘၣ်တမံၤဖံတဲ, ယၤအံၤပှၤပာ်ယၤလၢစီၤပၤမးဖံအံၤန့ၣ်, ပှၤကိးနၢ်ကၠိမ့ၢ်ယၤလၢစီၤပၤ, ယမါဃီဒီးပှၤကိးနၢ်ကၠိမ့ၢ်လၢနီၢ်ပၤမုၣ်တဂၤ, အ့ တဲဝဲဒၣ် ယလံၤဖးချိၣ်တဂၤဧၢ, မ့ၢ်ဟဲဃုန့ၢ်အမါအံၤ ဟဲတဘူၣ်ဟဲတကဲဘၣ်ဒီး တၢ်ဆၢကတီၢ်ဘၣ်လၢ အကဆီဟံၣ်ဆီဃီလံက့ၤဒီး ဒီးသ့ၣ်ညါ တဲဝဲအိၣ်ခိးကွၢ်လၢဖိသၣ်ဟးက့ၤသုကးကွၢ်အီၤ, ဒီးဖိမုၣ်ဒီးအိၣ်ကဒီးနွံဂၤက့ၤနၤ, ဖိသၣ်တဟးက့ၤဒံးဘၣ်တဲဝဲ, ဒီးခိၣ်ဒီး မုၢ်ဘၣ်ဝဲဒၣ်မုၢ်လီၤဘူးကလီၤနုာ်ဝဲန့ၣ် တၢ်စီၤပၤဖိမုၣ်နွံဂၤကဒီးဟးက့ၤကဒီး ယီၤကဒီးသ့ၣ်မုၣ်ဂၤယီၤဂၤယီၤ, တဂၤဟးက့ၤစူးလီၤကြီ တဂၤဟးက့ၤစူးလီၤကြီဒီးထီၣ်ဃီဒီး ထံၣ်ဝဲလၢဖုမုၣ်မဲတဲဝဲ ဖံနဟဲမၤမတၤဒုလဲၣ် အါ ဟဲဟးလီၤဟးဖျိး ဝံၤဘျီန့ၣ် အဝဲအီၣ်လုၢ်ထံဖီၣ်က့ၤဆီဘူၣ်လီၤထီၣ်လၢပဂဲၤဘျီဒီး အီၣ်မ့ၤအီထံခွဲးလီၤမ့ၤကိးဂၤ ဖုမုၣ်မဲန့ၣ် အီၣ်မ့ၤယါဖံအီၤ, အီၣ်မ့ၤယါဖံအီၤ, အီၣ်မ့ၤအီထံတဝံၤန့ၣ် ပတဲလၢဖုၣ်န့ၣ် အဝဲကၠီလီၤကးကဟၣ်လ့ဒီးဘဲလံ, ကွဲးကွဲးတဂၤလၢကဟၣ်ဒၣ်ဝဲ တနီၤနီၤဘူးတၢ်ထါတၢ် တနီၤနီၤခူၣ်လူၢ် ဒီးကးဝဲဖံ နဟဲဘၣ်ဝဲမံၤမံၤယဲၢ်, ဘၣ်နီတမံၤဘၣ် ဖံဧၢ ဘၣ်ဘၣ်တမံၤ လၢခံလၢညါထံၣ်ဘၣ်နၤဘၣ်, အ့ တဲဘၣ်နၤဘၣ်ဘူၣ်ဘၣ်ကဲလံ တၢ်လံၤမုၣ်ဧၢ တဲဝဲ, အါ တဲဘူၣ်ဝဲဖံ, ဒီးဖံတဲအီၤတမ့ၢ်ဘၣ်ဧၢ တၢ်လံၤမုၣ်ဧၢ တၢ်ယလံၤဖးချိၣ်တဂၤန့ၣ် ယလံၤချိၣ်နီၢ်ဘှဲၣ်တဖျၢၣ်န့ၣ် မ့ၢ်ယဟဲဃုန့ၢ်အမါဧၢ, တၢ်ဖိသၣ်ခွါလီၤကျံၤလီၤကျီၤလံ အဲၣ်ဒိးအဲၣ်ဘၣ်သးအဖိအမါလံက့ၤ, ဒီးယဟဲတဘူၣ်ဘၣ်ဒီးမၢဝဲယၤန့ၣ်, ဒီးစီၤပၤဖိမုၣ်ဝဲကိးကးအီၤ ဖံဧၢ, တၢ်လၢချိၣ်နီၢ်ဘှဲၣ်န့ၣ် ချိၣ်နီၢ်ဘှဲၣ်ညီတလဲၤလဲၣ်, ချိၣ်နီၢ်ဘှဲၣ်တလဲၤလဲၣ်လီၤ. အါ ချိၣ်နီၢ်ဘှဲၣ်တလဲၤလဲၣ် အဲၣ်မၢအီၣ်သ့ဧါ, စီၤပၤဖိမုၣ်တဲတဂၤဝံၤတဂၤ တဂၤဝံၤတဂၤ တုၤလၢနီၢ်သဒါဂၤ ဖံ ချိၣ်နီၢ်ဘှဲၣ်တလဲၤလဲၣ်လီၤ. ဒီးချိၣ်နီၢ်ဘှဲၣ်ဝဲတလဲၤလဲၣ် တၢ်လံၤမုၣ်သဒါဧၢ တဲဝဲ. အ့ တဲဝဲဒၣ် မ့မ့ၢ်ချိၣ်နီၢ်ဘှဲၣ်ဧါ ချိၣ်နီၢ်လဲၣ်အသ့ၣ်ညါဘၣ် ယကပှၢ်ကပာ်ညီ ယဝဲနီၢ်ကိးဂၤဒဲးထံၣ်, မ့ၢ်ဟဲလၢယတၢ်ဝံတၢ်ကၠီဒီး ယကဝံညီထံၣ်ဧါ, က့ၤတဲဘၣ်နလံၤန့ၣ်နီၤ, ယကအဲၣ်အီၤ ယကကွံအီၤ, ဒၣ်ခိၣ်ဒီးဟ့ၣ်ယုၢ်ဝဲညီဒီးအထၢၣ်တဖျၢၣ်, ဟ့ၣ်ယုၢ်ဝဲထၢၣ်တဖျၢၣ်ဒီးထူန့ၢ်ဝဲဒီးမီၢ်တၢၢ်မီၢ်ထူ, တကံဒံဖိဆူလီၤန့ၢ်ဝဲ, ဖံမုၣ်မဲန့ၣ်, ကဟ့ၣ်နလံၤအီၤ, ဒီးမုၢ်ဆ့ၣ်ထီၣ်ဒီးဖီအီၣ်မ့ၤဖီအီထံ, ဒုးအီၣ်ဒုးအီဝဲဝံၤဘျီ, ဘိၣ်ထီၣ်န့ၢ်ဝဲဒီးဖံမုၣ်မဲအမံၤတဘိၣ်နီၢ်သဒါန့ၣ် အါ မ့ၢ်အဝဲနီၢ်ဒူၣ်န့ၣ် တပာ်ဟးဂီၤသံဧၢ, နီၢ်သဒါတဝဲ ချိၣ်ချိၣ် နအဲၣ်နမၢအီၣ်သ့ဧါ ကၢ်လီၤ နၤတဂၤနကဲပှၤသဒါဒီး, နဒိၣ်တၢ်ဂ့ၤနီၢ် နနီၢ်ကိးဂၤဒဲး နဟးအဲၣ်နအဲၣ်တၢ်ဒီး နအဲၣ်ညီလၢချိၣ်, အတမူတကိးသ့ၣ်, အပုၢ်အဝဲနီၢ်သ့ၣ်တၢ်တဲဆါအီၤ ဒီးသ့ၣ်ညါတၢ်န့ၣ် သ့ၣ်နံၤဖးသီလံနၤ, သ့ၣ်နံၤဖးသီဆံးအါလီၤ, တၢ်တဲ, ကအဲၣ်လီၤသးဘျီဒီး, အါ တဲဝဲဒၣ်, သ့ၣ်ညီနံၤဖးသီညီနၤ, နွံနံၣ်နွံလါနွံသီ, တၢ်ဃိဒီးဖုမုၣ်မဲက့ၤဝဲ, တဲလၢဖုၣ်န့ၣ် ဖုမုၣ်မဲန့ၣ်က့ၤတုၤလၢဒၢးန့ၣ်, ဖံနဃုန့ၢ်ယမါဘၣ်အီၤဘၣ်မး လၢလီၤ, လူၤစီၤပၤဝ့ၢ်လူၤ တၢ်မဲာ်ညါကတၢၢ်တဝ့ၢ်န့ၣ် တဲဝဲ, ဒီး ဘၣ်လဲၤအဲၣ်ဖိအဲၣ်မါဆံးယလီၤ တၢ်သ့ၣ်ဝဲဒၣ် 7 နံၣ် 7 လါ 7 သီ ထံကီၢ်ဃီန့ၣ်, ပှၤ ကံတလၢဖံဧၢ ခဲမုၢ်ဆ့ၣ်လဲၤကဒီး မၤလီၤဖုၣ် တၢ်ဆၢကတီၢ်စဲး မၤလီၤစှၤစဲး ခိးတကဲဘၣ်တဲဝဲ, ဖံတဲအီၤ လဲၤဘူၣ်လဲၤကဲလၢအဖံပူၤ, ပတဲလၢအဖုၣ်န့ၣ် အဖံလဲၤကဒီးဝဲန့ၣ် လဲၤဒီးတုၤလၢ စီၤပၤအဒၢးဒီးတဲဘၣ်ဝဲနီၢ်သဒါန့ၣ်လၢ လံၤတဲဝဲ ယံာ်တလၢအိၣ်ခိးတကဲဘၣ် ဘၣ်သးအဲၣ်မါလံ သ့ၣ်ကးဝဲဒၣ် 3 နံၣ် 3 လါ 3 သီ, ဖံမုၣ်မဲဟးက့ၤတဲဘၣ်ကးအလံၤန့ၣ် အလံၤတဲခိးတကဲဘၣ် ပတဲက့ၤလၢဖုၣ်နီၤ, ဒီးဝဲ ဖံမုၣ်မဲန့ၣ် ဘၣ်လဲၤကဒီးဝဲန့ၣ်, တၢ်အါဘျီအါဘျီ ပှၤတ့ၢ်စီၤပၤအီၤသးအ့န့ၢ်ထီၣ်က့ၤနၤ, မ့ၢ်ကန့ၢ်ခီန့ၣ် 7 သီန့ၣ်, 7 သီပှဲၤထီၣ်န့ၣ်, ဟဲအဲၣ်နမါ ဒီးတထံကီၢ်ဃီန့ၣ် ပှၤဖီဟု ဖီထီၣ်ဝဲဟု ဒိဝဲသံးဖီဝဲမ့ၤကတဲာ်ကတီၤတၢ်အီၣ်လၢတၢ်စှၤကီၢ်တီၢ်ပူၤန့ၣ်, ဝဲထံကီၢ်ဃီန့ၣ် တၢ်စီၤပၤတၢ်တၢ်အိၣ်ပာ်ထူဝဲက့ၤနီၤ, က့ၤတဲဝဲ ဖံမုၣ်မဲက့ၤသးတမုာ်လၢၤဘၣ်, ဖံမုၣ်မဲန့ၣ် က့ၤန့ၣ်ဟီၣ်လီၤ, ဒီး ဖိၣ်ဃဲစံးဖံ နဟီၣ်ဘၣ်မလဲၣ်, ဒီးနၤအံၤသၢ လိၣ်လၢနၤအံၤ တၢ်လံၤဖိ, နမ့ၢ်ကလဲၤထုးလီၤဖုၣ်တၢ်ဆၢကတီၢ်ဒီး ပှၤခါအံၤ ပှၤမၤက့ၤပှၤ 7 သီလီၤ, ပကမၤဒ်လဲၣ် ပတၢ်တအိၣ်တၢ်တယၢၤ, တလိၣ်ဘၣ်, လဲၤလၢစီၤပၤဝ့ၢ်ပူၤန့ၣ်, ယကလဲၤအဲၣ်ယမါ မၢစီၤပၤအဖိအလံၤသ့ၣ်တဖၣ်လဲၤပိာ်ယခံ, ယကလဲၤအဲၣ်ယမါလၢစီၤပၤဖိမုၣ်သဒါလီၤ. ထံကီၢ်ဃီန့ၣ် အဖံဃီလၢဟးတဲလၢစီၤပၤဝ့ၢ်ပူၤန့ၣ် ဟ့ၣ်ဒီးမ့ၢ်အီၤ ဖိၣ်ဃဲဆဲခိၣ်ကျါဒါဒီး န့ၢ်ဘၣ်မါလၢစီၤပၤဖိမုၣ်သဒါလၢ အဝဲဒၣ်မုၢ်နုာ်ညါမ့ၢ်ဝဲလဲၣ်နၤ, ပှၤထံၣ်ညါန့ၣ် တဂၤပှၤမိၣ်သးထံၣ် စီၤပၤဖိမုၣ်ခံဂၤပှၤမိၣ်သးထံၣ် အဝဲဒၣ်ဖါချိၣ်အမါန့ၣ် ပှၤလဲၤညီထံၣ်န့ၣ် တီၤက့ၣ်ယဲလီၤနၤ, ပှၤလဲၤ လဲၤလဲၤလဲၤ လဲၤဝဲဒၣ်လၢကျဲန့ၣ်, ပှၤတဲန့ၣ်လဲၤလီၤ လဲၤအီၣ် ဖိၣ်ဃဲဖါချိၣ်မူဝဲ, မူကၠါအိၣ်လၢလီၤအိၣ်လၢခံ, လဲၤတီတီပှၤကၠါမူကၠါအိၣ်လၢအိၣ်လၢခံ, ပှၤအိၣ်ခိးလီၤကျဲလၢန့ၣ်ခီန့ၣ် ထီၣ်ခံဆွံန့ၣ် ပှၤတၢ်ပာ်မၤလုၢ်ထါနီၤ, အိၣ်ခိးလီၤဒီးထီၣ်ခံဆွံန့ၣ်ပှၤ လဲၤကလံၣ်ပၢ်ကဝ့ၤ ပှၤအိၣ်ခိးလီၤဖးဝါခိၣ်, ပၢၢ်ထီၣ်ဒီးအဖံဝံဝဲအီၤလၢကုၢ်ပူၤန့ၣ်, အိၣ်ချိၣ်နီၣ်ဘှဲၣ်တဖျၢၣ်လီၤ. စီၤပၤထံၣ်လီၤဝဲဒီး စီၤပၤသးလၢ စီၤပၤမၤတဘၣ်တၢ်နီၢ်သဒါတၢ်ဟဲဝံဟဲကၠီ, ဒ်နၤဒ်နတၢ်ဟဲဝံဟဲကၠီဒ်ကၠါအံၤလီၤ နီၢ်သဒါဧၢ, ဒီးဘၣ်တ့ဘၣ်ဖျီနၤဒီးဘၣ်ဖျီယၤ, သ့ၣ်ညါန့ၣ် ပှၤတ့ပာ်ဖျီဝဲဒီး ပှၤက့ၤန့ၢ်ဝဲဒၣ်စုဒီး ချိၣ်နီၣ်ဘှဲၣ်တဖျၢၣ်န့ၣ်နီၤ, ဝံၤဘျီဒီးပှၤဆှၢဃီၤက့ၤဝဲလၢဒၢးပူၤန့ၣ် တၢ်လၢမုၢ်နၤခီန့ၣ် အဝဲဟးထီၣ်ဝဲဒၣ်လၢ ချိၣ်အကုၢ်ပူၤန့ၣ် ပှၤဒိၣ်တၢ်ဂ့ၤသံဝါသံဒီး နီၢ်သဒါဃီဒီးကွၢ်ဒီးဖုးဘၣ်မၤသးဝဲ အဲၣ်လီၤကွံလီၤဝဲသး, မုၢ်ဆါခါဒီးက့ၤလီၤလၢချိၣ်ကုၢ်ပူၤန့ၣ် တၢ်အါနံၤအါသီဘျီန့ၣ် ပှၤ အမံၤပှၢ်ကကွၢ်ဝဲတၢ်တဘၣ်လၢၤဘၣ် စီၤပၤတဲဝဲ ပှၤနီၢ်သဒါနၤ တၢ်ဟဲဝံတၢ်ဃုထၢယၤအိၣ်ဒီးယၤလၢတဂ့ၤ တဲဝဲ ဟီၣ်စးဟီၣ်ဒဲးယၤ ဖိယလံၤ ဒုၣ်ဒွဲၣ်တိစၢ်ယၤလၢာ်လီၤ. ကလဲၤတ့န့ၢ်နဒၢးလၢဟံၣ်ဃၢၤလၢဝ့ၢ်ဃၢၤန့ၣ်လီၤ အိၣ်ဘူးဒီးယၤတဂ့ၤ. အထံဃီဃီဒီးလဲၤတ့န့ၢ်ဝဲဒၢးလၢဟံၣ်ဃၢၤဒီး နီၢ်သဒါဃီကၠီၤထီၣ်ဝဲအဃ့ၢ်အကုဒီးတ့လီၤဝဲအဝၤဖးချိၣ်န့ၣ်လၢအဃ့ၢ်ပူၤဒီးက့ၤဝံဝဲ, က့ၤထီၣ်ဝဲအဒၢးဝၣ်ကးပြဲးတဖျၢၣ်လၢအပၢ်တ့န့ၢ်အီၤန့ၣ်, ဒၢးအိၣ်ဝဲန့ၣ်နီၤ. မ့မ့ၢ်တထံၣ်ညါန့ၣ် မုၢ်ဆါခါန့ၣ် ထံၣ်ခါန့ၣ် ဖိၣ်ဃဲန့ၣ် ဝဲဆၢထၢၣ်ဒီးမၤစၢၤအမါတၢ် လဲၤဃုအီၣ်ဃးအီၣ်ဆဲးအီၣ်ခးအီၣ်ဒီး အမါဃီဒီးသးခုက့ၤ အါနံၤအါသီဒီး ဖိၣ်ဃဲဖးချိၣ်တဲဝဲ နီၢ်သဒါ နအဲၣ်ယၤနသးဟးဂီၤက့ဧါ, သးဟးဂီၤဘၣ် တဲဝဲ ယတၢ်ဟဲဝံဟဲကၠီလၢနၤဒီး ယတၢ်ဘူၣ်တၢ်တီၢ်ဂ့ၤဒိၣ်မးလၢ ယအဲၣ်ဘၣ်နၤလီၤ တဲဝဲ. ထံၣ်ဃီန့ၣ်အံၤန့ၣ် နီၢ်သဒါ ပကဘၣ်တ့ထီၣ်ပခူပဝ့ၢ်လီၤ တဲဝဲ. မ့ၢ်အီၤ တဲဝဲဒီးတ့ဒီးတ့သၢ ထံၣ်ဃီဃီန့ၣ် တဲနီၢ်သဒါဘံၣ်လီၤနမဲာ်, နီၢ်သဒါဘံၣ်လီၤမဲာ် ကွၢ်ထီၣ်တၢ်တဂ့ၤအီၤ တဲဝဲ ခီတုၤလၢယမၢနကွၢ်ထီၣ်တၢ်မး ကၠီၣ်ထီၣ်က့ၤနမဲာ်, မၤစၢၤဟဲခိၣ်နီၤ. နီၢ်သဒါဘံၣ်လီၤမဲာ်န့ၣ် တၢ်ဘၣ်ဝဲလၢဝဲမီၢ်တဆူၣ်ယဲၢ်သးန့ၣ် တၢ်ထံၣ်ဃီဃီန့ၣ် နီၢ်သဒါဧၢ ကၠီၣ်ထီၣ်နမဲာ် ကွၢ်ဃီၤထၢၣ်န့ၣ် ပှၤအံၤ ဒီးနူထီၣ်ပြၣ်သၣ်ကပီၤကျံကလုၢ်ဝဲန့ၣ် လၢအိၣ်ဒီးပျီၢ်ခိၣ်ကၠိတဖျၢၣ်န့ၣ် တဲဝဲဒၣ်ပနီၢ်လီၤ နီၢ်သဒါ, အဝဲန့ၣ်ပခူပဝ့ၢ်ပနီၢ်လီၤ. နီၢ်သဒါဘံၣ်လီၤကးနမဲာ်ထံၣ်, နီၢ်သဒါဘံၣ်လီၤကးမဲာ်တထံၣ်န့ၣ် ဘၣ်ကးဝဲ လၢကးဝဲတဘျုးတယါယဲသနီၤ, လၢကဒီးတဘျုးတယါန့ၣ် နီၢ်သဒါကၠီထီၣ်တမဲာ်မး, နီၢ်သဒါကၠီထီၣ်တမဲာ်ဝဲနၤ အိၣ်ဝဲဒၣ်အခ့အပှၤပျဲၢ်ဘီၣ်ဖၢသ့ၣ်ညါမးဒီးကသ့ၣ်ကဆီ အိၣ်ဝဲနဲၣ်ပျဲၢ်ဘီၣ်န့ၣ်, တထံၣ်ညါန့ၣ် နီၢ်သဒါ ပက့ၤထီၣ်လၢပဝ့ၢ်ပူၤပနီပူၤခီ, တထံၣ်ဃီဃီန့ၣ် နီၢ်သဒါကွၢ်လီၤအလိၤန့ၣ် တၢ်နီၢ်ပၤမုၣ်ဒီဂၤညါ အကူအသိးဒီးတၢ်လဲၤဝဲလဲၤကၠီန့ၣ် တၢ်ဒိၣ်တၢ်ဂ့ၤပာ်လံနီၤ, အိၣ်ဒီးတၢ်ကူတၢ်သိးတထံၣ်ဃီန့ၣ် ဖိၣ်ဃဲဃီန့ၣ် ကွၢ်လီၤကဒီးအသးန့ၣ်, တထံၣ်ညါန့ၣ် ကၠီၤပၤဝဲဒီဂၤညါနီၤ, အိၣ်ဒီးအတၢ်လုၢ်ဒိၣ်ပှ့ၤဒိၣ်အလံာ်ဖဲ လၢဂ့ၤဖဲထူ မဲာ်သံးထူနၢ်ဒံးထူသ့ၣ်ညါဘၣ်နီၤ, လၢလၢပှဲၤပှဲၤဝဲဒၣ်လၢအလိၤန့ၣ်, ထံၣ်ဃီဃီန့ၣ် အက့ၤဃီၤလၢကျဲန့ၣ် အပျဲၢ်န့ၣ်ဘါလီၤဝဲအီၤ ယူၢ်ယူၢ်တုၤဝဲလၢအက့ၤတုၤလၢအကစၢ်နီပူၤန့ၣ်နီၤ. ဒီးအဝဲန့ၣ်ကဲထီၣ်ဝဲကၠီၤပၤအဝ့ၢ်တဝ့ၢ်နီၤ, ဝဲဒၣ်ကၠီၤပၤဖးချိၣ် အဝ့ၢ်တဝ့ၢ်ဒီးနီၢ်သဒါန့ၣ်လီၤနီၤ. ဒီးတၢ်တယံာ်တမီၢ်ဒီး ကၠီၤပၤဒီမါဝၤခံဂၤဒီး တဲလိာ်သးမုၣ်ပှၢ် လဲၤဃုမၤဝဲတပှၢ်တဲဝဲ, လၢဟံၣ်ဃၢၤလၢထံကျိန့ၣ်ဘိန့ၣ် ထံကျိဘျုးဘိညါ ဒ့ဖိညၣ်ဖိကအိၣ်ဝဲက့ၤဧါ. ကၠီၤပၤလဲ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 ၤ တၢ်ဒီးတတဲဒၣ်နံၤနူနံၤနူဒီမါဝၤခံဂၤန့ၣ်, တဆိကမိၣ်ဆိကမးတၢ်နီတမံၤဘၣ်. လဲၤဝဲလၢအကျီၢ်ဒ်သိးပဟးဃုအီၣ်တၢ်န့ၣ်, တနီၣ်ကွၢ်ခိၣ် တနီၣ်ကွၢ်ခံ အဝဲ ကွၢ်ထွဲကွၢ်ဝဲဒၣ်လၢ အကျဲန့ၣ်နီၤ, ပှၤဟဲစးတၢ်ဒီးယၤဒီးတၢ်သီၣ်ထီၣ်တၢဒီး မီၢ်ထီၣ်ဝဲအခိၣ်ထံၣ်ဒီးပလီၤထံခံအီၣ်ထီၣ်ခိၣ်ဝဲဒီမါဝၤခံဂၤလၢာ်န့ၣ်, ဒီးမ့ၢ်နတၢ်ခူမ့ၢ်နတၢ်ဝ့ၢ်လံနီၤ, တၢ်အံၤရၤလံနၤ တၢ်အံၤ ဘၣ်ထံၣ်ဘၣ်နီတဘျီလံ. လၢမ့ၢ်ဝ့ၢ်တဖျၢၣ်န့ၣ် မ့ၢ်ဟဲဆီလီၤသးဆံးယံာ်လီၤဒီး ဘၣ်ထံၣ်လီၤဒီး လၢညါန့ၣ် တၢ်တလိၣ်ယဟဲတ့န့ၣ်မ့ၢ် နီၢ်သဒါဒီးဖိၣ်ဃဲတဖျၢၣ်ဒီး အအံၤအိၣ်ကဒီးလၢခူလၢဝ့ၢ်, အဝဲစံးဝဲဒၣ် စံးဝဲဒၣ်ပှၤဝ့ၢ်ဖိသ့ၣ်တဖၣ်န့ၣ် ဒီးဖိဒိၣ်ဖိဒိၣ်ဒီး ဝ့ၢ်တဝ့ၢ်မ့ၢ်မတၤဝ့ၢ်လဲၣ်. အံၤ ကၠီၤပၤဖးချိၣ်အဝ့ၢ်ဧါတဲဝဲ, အမ့ၢ်ဘၣ်အံၤ နအီၣ်နၤဘၣ်အံၤတဲဝဲ, အမ့ၢ်ကၠီၤပၤဖးချိၣ် ထံဃီန့ၣ် ကၠီၤပၤဖးချိၣ်ကွၢ်လီၤတၢ်လၢအနီပူၤန့ၣ် ထံၣ်ဝဲဒၣ်အမံၤပှၢ်ခံဂၤဟဲဃုအီၣ်တၢ်နၤဧၢ, အဝဲမၢပှၤလဲၤကိးန့ၢ်အီၤနၤ, ပှၤလဲၤကိးန့ၢ်အီၤဟဲထီၣ်လံတဲဝဲ. ထံဃီဃီန့ၣ် ဝဲလဲၤထီၣ်လဲၤထီၣ်လဲၤထီၣ်ဝဲဒီး လဲၤတဘူၣ်ဘၣ် တၢ်ဟးဝဲဒၣ်ကစုကစုကစုကဆူးကဆူးဘူၣ်ဘူၣ်တဘူၣ်ဘူၣ်ကနီၤကရဲၣ် လဲၤဝဲတုၤဘျီန့ၣ် ပှၤအိၣ်ဖံးလီၤထီၣ်ဘူၣ်ဘၣ်အါ, ကစၢ်ကၠီၤပၤမၢနထီၣ်လၢနီပူၤ, ထံဃီဃီန့ၣ် လဲၤထီၣ်ဝဲထံဃီန့ၣ် ဟံးဃီၤဝဲအမါဖးချိၣ်တထံဃီန့ၣ် ကၠီၤပၤဆ့ၣ်နီၤဝဲဒၣ်န့ၣ်ဒီး ကူဒီးကးဖျါဃံဃံလၤလၤဒီးကဟုကညီၤ, ဒီးအဖိမုၣ်နီၢ်သဒါန့ၣ် ဆ့ၣ်နီၤဝဲဃံဃံလၤလၤ, တထံဃီဃီန့ၣ် နီၢ်သဒါန့ၣ် ဟဲဘါလီၤဝဲအမိၢ်ဒီးအပၢ်ယူၢ်ယူၢ် တၢ်ဒိၣ်မိၢ်တၢ်ဒိၣ်ပၢ်ဧၢ, တဲဝဲဒၣ်, အအံၤနီၤ မၤတဂၤလၢ နတအဲၣ်အီၤတကွံအီၤဘၣ်ဒီး နမၢယဟဲအိၣ်က့ၤလၢဟံၣ်ဃၢၤန့ၣ် အဝဲလီၤကဲထီၣ်ကၠီၤပၤ, နကိးလၢဖိၣ်ဃဲဖးချိၣ်န့ၣ် အဝဲမ့ၢ်ကၠီၤပၤဖးချိၣ်လီၤ. တၢ်ကၠီၤပၤထၢလီၤသးညီပှၢ်ပှၢ်တၢ်အံၤ တၢ်သူတၢ်ပူၤအိၣ်မးဖဲမဲာ်ညါလီၤ တသ့ၣ်ညါလၢၤ တသ့ၣ်ခိးလၢၤ တၢ်အံၤဖးနၤညါ, အဝဲသးထီၣ်လီၤက့ၤအသးဒီမါဝၤခံဂၤန့ၣ် တဲအါလီၤက့ၤအကစၢ်သးန့ၣ်, ဒီးအမါဒီးအဖိမုၣ်တခီ တလိၣ်နီတမံၤဘၣ် မိၢ်ဧၢ တဲဝဲဒၣ် တၢ်နတသ့ၣ်ညါဒီး, တဒါခိၣ်န့ၣ်ကိးအိၣ်က့ၤဝဲအမိၢ်ဒီးအပၢ်ဒီးအပုၢ်ဒီးအဝဲလၢအနီၤဖးဒိၣ်ဝ့ၢ်ဖးဒိၣ်ပူၤန့ၣ်, တၢ်ဃဲၤပူဖျၢၣ်အံၤနီၤ အဝဲန့ၣ်ထီၣ်ဖိဒိၣ်လံၤဒီးကဲဝဲကၠီၤပၤတစိၤဘၣ်တစိၤ တစိၤဘၣ်တစိၤတုၤလၢ တုၤဝဲလၢအကတၢၢ်န့ၣ်နီၤ, တၢ်ဃဲၤပူဖိတဖျၢၣ်အံၤန့ၣ် ကတၢၢ်ဝဲဖဲလီၤ. နီၢ်နီၢ်ဒုးယမၤကတၢၢ်န့ၢ်ဆူၣ်အီၤက့လီၤ. အဃိသတးန့ၣ် စံးဘျုးဒီပုၢ်ဒီဝဲၢ်နီၤ ပှၤလၢအဃ့ဒိကနၣ်တၢ်လၢပျၢၤသ့ၣ်တဖၣ်, ဖဲလၢယတဲဘၣ်ယနီၣ်ဘၣ်အီၤပူၤဖျဲးပူၤဖျဲးဒီး ယကဂုာ်ကျဲးစၢးဟဲတဲနီၤ, စံးဘျုးသုဒိၣ်မး မ်သုကဘၣ်ဆိၣ်ဂ့ၤအိၣ်မုာ်ဆိးပၢၤ မၤနၢၤတၢ်နီၤ, အဝဲန့ၣ် ယကတဲမးလၢတုၤလၢတၢ်မၤနၢၤအဖီတၢၢ်နီၤ, အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံကိးဒံကိးဂၤဒဲး, ပပှၤကလုာ်သ့ၣ်တဖၣ် ကန့ၢ်က့ၤတၢ်သဘျ့အဂီၢ်ဆၢဂ့ၤဆၢဝါ စ့ၢ်ကီးပပှၤကညီဒီကလုာ်ညါ လၢတၢ်ပၢၢ်ဆၢလၢတၢ်မဲာ်ညါစ့ၢ်ကီး, လၢပပှၤကညီကလုာ်လၢအိၣ်လၢထံချၢကီၢ်ချၢသ့ၣ်တဖၣ်နီၤ, လၢအယူၢ်ဃီၤဆူတၢ်မၤစၢၤဒီးဟ့ၣ်ဂံၢ်ဟ့ၣ်ဘါ မ့ၢ်ဂ့ၤဘါထုကဖၣ် အဝဲဆၢဂ့ၤဆၢဝါဆူတီန့ၢ်ပပှၤကလုာ်လၢ ပသိၣ်ဒူလၢအိၣ်တၢ်မဲာ်ညါမ့ၢ်ဂ့ၤ ကဘၣ်ဆိၣ်ဂ့ၤဆိၣ်ဝါ ယူးယီၣ်ပာ်ကဲသုကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအီၤလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.